ပတူၢ်လိာ်မုာ်နၤလၢ Nebraska ကညီတဝၢ ကညီတီၤအတၢ်မၤလိန့ၣ်လီၤ. တနံၤအံၤ ပကမၤလိဝဲဒၣ်ခံတီၤအလံာ်ကညီန့ၣ်လီၤ. ယၤပှၤကိးယၤလၢဒ့ဒ့, တနံၤအံၤ ပကမၤလိဝဲဒၣ် တၢ်မၤလိခံ ခံဖီခံအတၢ်ဂဲၤလိသ့ၣ်တဖၣ်အံၤန့ၣ်လီၤ. တၢ်ဂဲၤလိတတၢတခါန့ၣ် ပကဘၣ်တိၤဃီၤဝဲဒၣ်ပနိဘျၢလၢဂီၢ်သရဲဒီး တၢ်ဂီၤလၢအဘၣ်လိာ်သးန့ၣ်တက့ၢ်. အဝဲအံၤန့ၣ်မ့ၢ်ဝဲဒၣ်လံာ်မဲာ်ဖျၢၣ်ဂီၢ်သရဲ ဒီးလၢန့ၣ်တခါန့ၣ်မ့ၢ်ဝဲဒၣ်တၢ်ဂီၤ, ဒီးသုကဘၣ်ကွၢ်ဒီးသုကဘၣ်က့ၤတိၤဒီးမၤပှဲၤဝဲဒၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဂဲၤလိတတၢတခါ ဒီးပကလဲၤဒီးဆူမဲာ်ညါကဒီးတခါ လၢအမ့ၢ်ဝဲဒၣ် ပတၢ်ဂဲၤလိခံခါတခါန့ၣ် ပကဘၣ်ကဝီၤဝဲဒၣ်ဂီၢ်သရဲလၢအပာ်ဃုာ်ဝဲဒၣ်ဒီး ပလံာ်မိၢ်ပှၢ်အခၢၣ်စးလၢအမ့ၢ်ဝဲဒၣ်ယၤတက့ၢ်. အလံာ်မဲာ်ဖျၢၣ်သ့ၣ်တဖၣ်န့ၣ်အိၣ်ဝဲဒၣ်အါမး, နမ့ၢ်ထံၣ်ဝဲဒၣ်လၢလံာ်မဲာ်ဖျၢၣ်လၢအပာ်ဒီးယၤသ့ၣ်တဖၣ်န့ၣ် နကဘၣ်ကဝီၤဝဲဒၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပတၢ်ဂဲၤလိခံခါတခါ ဒီးပကလဲၤဝဲဒၣ်လၢ ပတၢ်ဂဲၤလိသၢခါတခါလၢအမ့ၢ်ဝဲဒၣ် ပကဘၣ်ကွဲးဝဲဒၣ်ဂီၢ်သရဲသ့ၣ်တဖၣ်အံၤလၢ ပနိဘျၢလွံၢ်ဘီအလိၤန့ၣ်တက့ၢ်. ပဟ့ၣ်သုအဒိတဖျၢၣ်လံ, အဒိဖဲန့ၣ်န့ၣ် ကၠိဖိလၢပနိဘျၢအလိၤ, ဒီးလံာ်မဲာ်ဖျၢၣ်လၢအိၣ်တ့ၢ်သ့ၣ်တဖၣ်အံၤန့ၣ် သုကဘၣ်ဟဲက့ၤပၢလီၤပှဲၤက့ၤဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂဲၤလိသၢခါတခါန့ၣ်လီၤ. ဒီးခဲခဲအံၤ ပကလဲၤဒီးတၢ်ဂဲၤလိလွံၢ်ခါတခါလၢအမ့ၢ်ဝဲဒၣ် ပကဘၣ်ကွဲးလီၤဝဲဒၣ်ပဂီၢ်သရဲလၢအဝဲဒၣ်အဘၣ်လိာ်ပသးဒီးတၢ်ဂီၤသ့ၣ်တဖၣ်အံၤန့ၣ်တက့ၢ်. ပဟ့ၣ်သုတၢ်ဂီၤ, သုဘၣ်က့ၤကွၢ်ဒၣ်ဂီၢ်သရဲသ့ၣ်တဖၣ် ဒီးသုကဘၣ်က့ၤကွဲးလီၤဝဲဒၣ်လၢပတၢ်ဂီၤအဖီလာ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပတၢ်ဂဲၤလိလွံၢ်ခါတခါ ဒီးပတၢ်ဂဲၤလိယဲၢ်ခါတခါအကတၢၢ်တခါန့ၣ် ပကဘၣ်ကွၢ်ဝဲဒၣ်တၢ်ဂီၤဒီး ပကဘၣ်ကွဲးလီၤက့ၤဝဲဒၣ်, ပကဘၣ်ကွဲးလီၤဝဲဒၣ်ကျိၤပှဲၤဖုၣ်ဖုၣ်ဖိလၢ တၢ်ဟ့ၣ်လီၤပာ်အီၤတဖၣ်လၢအဘၣ်လိာ်အသးဒီးပတၢ်ဂီၤတဖၣ်န့ၣ်တက့ၢ်. လၢပတၢ်ဂီၤအဖီခိၣ်န့ၣ် ပဟ့ၣ်သုကျိၤပှဲၤလံာ်မဲာ်ဖျၢၣ်သ့ၣ်တဖၣ်, ဒီးသုကဘၣ်ကွၢ်ဝဲဒၣ်တၢ်ဂီၤဒီး သုကဘၣ်ဟဲက့ၤပၢလီၤပှဲၤက့ၤဝဲဒၣ် လံာ်မဲာ်ဖျၢၣ်လၢတၢ်ဂီၤအကပၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပတၢ်ဂဲၤလိယဲၢ်ခါတခါန့ၣ်လီၤ. တနံၤညါအံၤန့ၣ် ပမၤလိဝဲဒၣ်ဘၣ်ဃးဒီးပတၢ်မၤလိခံ လၢအမ့ၢ်ဝဲဒၣ်ခံဖီခံအတၢ်ဂဲၤလိသ့ၣ်တဖၣ်အံၤန့ၣ်လီၤ. သုမၤအီၤမ့ၢ်တဘၣ် သုနာ်မ့ၢ်တပၢၢ်န့ၣ် က့ၤကွၢ်က့ၤပတၢ်မၤလိလၢအပူၤကွံာ် ပဂီၢ်သရဲသ့ၣ်တဖၣ်လၢပမၤလိ, ဒီးသုဟဲက့ၤပၢလီၤပှဲၤဒီးမၤပှဲၤသ့စ့ၢ်ကီးဝဲဒၣ်န့ၣ်လီၤ. ဒီးသု copy အါထီၣ်, သု copy အါထီၣ်စ့ၢ်ကီးဝဲဒၣ်တၢ်ဂဲၤလိသ့ၣ်တဖၣ်အံၤသ့စ့ၢ်ကီးဝဲဒၣ်န့ၣ်လီၤ. ဒီးသုမ့ၢ်တနၢ်ပၢၢ်ဘၣ်ခဲလၢာ်ဘၣ်ဆၣ်သနာ်က့န့ၣ် သံကွၢ်က့ၤသုမိၢ်သုပၢ်သုနီၢ်သုကၠီ ပှၤလၢအမၤဝဲဘၣ်သ့ၣ်တဖၣ် လၢကမၤလိစၢၤသု ဒီးကဖၢပှဲၤစၢၤသုစ့ၢ်ကီးန့ၣ်တက့ၢ်. ဒီးပစံးဘျုးဘၣ်က့ၤ ပမိၢ်ပပၢ် ပှၤမၤလိတၢ်ဖိသ့ၣ်တဖၣ်မ့ၢ်ဂ့ၤ, ပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤ, သုမ့ၢ်ထံၣ်ဝဲဒၣ်လၢပတၢ်မၤလိ ဒီးပတၢ်ဂီၤမူဖိသ့ၣ်တဖၣ်အံၤကဲဘျုးန့ၣ် သုက share စ့ၢ်ကီးန့ၢ်ပှၤ like စ့ၢ်ကီးန့ၢ်ပှၤ, ဟ့ၣ်ဂံၢ်ဘါက့ၤဖိမုၣ်ဖိခွါသ့ၣ်တဖၣ်လၢကဂဲၤလိဝဲဒၣ်တၢ်ဂဲၤလိသ့ၣ်တဖၣ်အံၤ အါအါအဂီၢ်စ့ၢ်ကီးန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒ်နီၢ်ဂၤဒဲး မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါသုန့ၣ်လီၤ. ဒီးပကထံၣ်လိာ်ကဒီးပသးဆူမဲာ်ညါကဒီး ပတၢ်မၤလိကဒီးအသီတခါန့ၣ်တက့ၢ်. တၢ်ဘျုး.